စၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ December ထီၣ်အသီ 30, 2023 ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 148 အဆၢဖိ 1 ပတုၤလၢ 14 လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်ဘျုးဒိၣ်မးလီၤ. တၢ်ဘျုးလၢနဆှၢပှၤအဃိလီၤ. တၢ်ဘျုးလၢပမၤလိဘၣ်နကလုၢ်နကထါအဃိလီၤ. တၢ်ဘျုးလၢနပာ်မူပှၤအဃိလီၤ. တၢ်ဘျုးလၢနအံးထွဲကွၢ်ထွဲပှၤ နဆိၣ်ဂ့ၤပှၤအဃိလီၤ. ဒီးကတီၢ်နၣ်ရံၣ်ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ မ့ၢ်စ့ၢ်ကီးတၢ်ဘျုးလီၤ. လၢတၢ်န့ၣ်အဃိသတး လၢတၢ်ခဲလၢာ်အပူၤန့ၣ် ပကစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤ တဘိယူၢ်ဃီကသ့ဒၣ်ဝဲ ဒီးအကတီၢ်နၣ်ရံၣ် ကစၢ်ခွဲးသိးခွဲးပျီပသး လူလီၤကစၢ်သးမုာ်စီဆှံ တၢ်နုာ်ပၢၢ်နၢ်ဘှါ တၢ်ဘၣ်ဆိၣ်ဂ့ၤဆိၣ်ဝါ ပဝဲတဂၤဘၣ်တဂၤ ပဝဲဟံၣ်ဃီဒူၣ်ထၢဒူသဝီ တၢ်အိၣ်ဖှိၣ်ဖိထံလီၢ်ကီၢ်ပူၤ ထံဆၢကီၢ်ဆၢ အိၣ်ဆိးလဲၤက့ၤဖံးမၤတမံၤလၢ်လၢ် တၢ်ဒံးတၢ်ယၤ တၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲ တၢ်ဟးဂူာ်ဟးဂီၤ တၢ်ကိၢ်တၢ်ဂီၤအပူၤဒၣ်လဲာ် ကစၢ်ယွၤကအိၣ်ဒီးပှၤ ကွၢ်လီၤပှၤ ဆိၣ်ဂ့ၤက့ၤပှၤ ပဃ့သးနၤခဲလၢာ် ပစံးဘျုးနၤ ထဲလၢနဖိခွါယ့ၣ်ၡူးခရံာ်အမံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 148 အဆၢဖိ 1 ပတုၤလၢ 14 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် တၢ်ကိးထီၣ်တၢ်ဘၣ်တ့ခဲလၢာ်လၢကစံးထီၣ်ပတြၢၤယွၤအဂီၢ်, အခီပညီန့ၣ် တၢ်လၢတၢ်စံးထီၣ်ပတြၢၤကစၢ်ယွၤန့ၣ် တမ့ၢ်ထဲလၢပှၤကညီကဘၣ်မၤဝဲဘၣ်. မ့မ့ၢ်တခီ တၢ်ဘၣ်တ့ခဲလၢာ်လီၤ. သ့ၣ်မုၢ်ဝၣ်ဘိ ကစၢၢ်ကလိ ပီၣ်လဲၣ်ပီၣ်တြီ ထံကျိထံကွၢ် ဒ့ၣ်ဧိၤညၣ်ဧိၤ ထိၣ်ဧိၤလံၣ်ဧိၤ ဒီးကယဲၢ်မ့ၢ်မူခိၣ်ဟီၣ်ခိၣ် တၢ်ဘၣ်တ့ခဲလၢာ် ကဘၣ်စံးထီၣ်ပတြၢၤကစၢ်ယွၤလီၤ. ဒီးတၢတမံၤအံၤန့ၣ်န့ၣ် နီၤဖးလီၤဝဲမူခိၣ်အတၢ်ဘၣ်တ့တဖၣ် ကစံးထီၣ်ပတြၢၤ အဆၢဖိ 1 ပတုၤလၢ 6, ဒီးခံခါတခါန့ၣ် ဆၣ်ဖိကီၢ်ဖိခဲလၢာ် ဒီးတၢ်အိၣ်ဒီးတၢ်အသး အဝဲန့ၣ်ကဘၣ်စံးထီၣ် အသးသမူခဲလၢာ်လၢဟီၣ်ခိၣ်န့ၣ် ကဘၣ်စံးထီၣ်ပတြၢၤကစၢ်ယွၤ, အဝဲအဆၢဖိ 7 ပတုၤလၢ 10, ဒီးသၢခါတခါန့ၣ် ကယဲၢ်ပှၤဂီၢ်မုၢ်ခဲလၢာ် လၢတၢ်လီၢ်ကိးပူၤဒဲးန့ၣ်န့ၣ် အဝဲကဘၣ်စံးထီၣ်ပတြၢၤ အဆၢဖိ 11 ပတုၤလၢ 14 လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤတနီၤနီၤန့ၣ် အဝဲဒၣ်မၤဝဲဒၣ်လၢ Giovanna McGee န့ၣ် Choir of Creation အဝဲန့ၣ်န့ၣ် တၢ်ဘၣ်တ့ခဲလၢာ်ခဲဆ့အထါသးဝံၣ်အ choir ကဘၣ်သိၣ်ထီၣ်ဝဲဒၣ်န့ၣ် အခီပညီ bass, tenor, alto, soprano ခဲလၢာ်ခဲဆ့န့ၣ် Choir of Creation န့ၣ် အဝဲအံၤန့ၣ် တၢန့ၣ်န့ၣ် Praise from on high အဆၢဖိ 1 ပတုၤလၢ 6, Praise from in the earth, Praise from the earth ကဘၣ်စံးထီၣ်ပတြၢၤဟီၣ်ခိၣ် အဆၢဖိ 7 ပတုၤလၢ 14, Additional praise from the saints အဝဲန့ၣ် ပှၤတီပှၤလိၤသ့ၣ်တဖၣ် တၢ်မၤအါထီၣ်ပှၤတီပှၤလိၤသ့ၣ်တဖၣ် ကဘၣ်စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. ဒီးလၢ Harper's Study Bible န့ၣ် ဟ့ၣ်ဒံးဃာ်ဝဲတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် creation န့ၣ် လၢ Harper ဒ်ဒီးအဝဲတဲဒၣ်လၢ nature တၢ်လၢ nature န့ၣ်တအိၣ်ဘၣ် အိၣ်ဒၣ် creation လီၤ. အဃိသတးန့ၣ်ဒီး creation praise the Lord တၢ်ဘၣ်တ့ခဲလၢာ်ကဘၣ်စံးထီၣ် တၢန့ၣ်န့ၣ် the heavens to praise the Lord ခံခါတခါန့ၣ် the earth to praise the Lord အဆၢဖိ 7 ပတုၤလၢ 14 လီၤ. Warren W. Wiersbe န့ၣ် အဝဲတဲဒၣ်လၢ တၢတမံၤန့ၣ် the heaven praise the Lord 1 ပတုၤလၢ 6, ခံခါတခါ the earth praises the Lord ဒီးသၢခါတခါန့ၣ်န့ၣ် အဆၢဖိ 7 ပတုၤလၢ 13, the people of Israel praise the Lord အဆၢဖိ 14 လီၤ. တၢ်ဂ့ၢ်မိၢ်ပှၢ်လၢပဝဲပမၤလိသကိးအီၤန့ၣ် ပတဲတၢ်တ့ခဲလၢာ်ပတြၢၤယွၤ, မူခိၣ်မူဟီၣ်ခဲလၢာ်ပှဲၤယွၤလၢ်, အခီပညီန့ၣ်န့ၣ် ဒ်သိးဒီးယွၤအလၤကပီၤ ကပှဲၤမူခိၣ်ဟီၣ်ခိၣ်န့ၣ်န့ၣ် အဝဲတၢ်ဘၣ်တ့ခဲလၢာ် ကစံးထီၣ်ပတြၢၤ ကဘၣ်စံးထီၣ်ပတြၢၤကစၢ်ယွၤလီၤ. အဃိသတးန့ၣ် မ့ၢ်တစံးထီၣ်ပတြၢၤကစၢ်ယွၤန့ၣ် မူခိၣ်ဟီၣ်ခိၣ်န့ၣ် တပှဲၤဒီးယွၤအလၤကပီၤဘၣ်ဒီး အဝဲန့ၣ်လဲၤဆူမုၣ်ကီၤလံၢ်, မုၣ်ကီၤလံၢ်အလၤကပီၤဒီး မုၣ်ကီၤလံၢ်မၤတံာ်တာ်တၢ် မၤကီမၤခဲတၢ် ခဲလၢာ်ခဲဆ့ဒီးတၢ်ကီတၢ်ခဲအိၣ်ထီၣ်ဝဲအံၤန့ၣ်လီၤ. အဝဲတၢ်ကလုၢ်ထူအီၤန့ၣ် မ့ၢ်ဖဲအဆၢဖိ 1 ဒီးအဆၢဖိ 13 လီၤ. 148 အဆၢဖိ စံးထီၣ်ပတြၢၤယွၤတက့ၢ်. တၢ်အိၣ်လၢမူခိၣ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. တၢ်အိၣ်လၢတၢ်ထီၣ်ထီသ့ၣ်ဧၢ, စံးထီၣ်ပတြၢၤအီၤတက့ၢ်. ဒီးအဆၢဖိ 13 န့ၣ်စံးဝဲဒၣ်, ဒီးပာ်ဝဲလၢအပှၤဂီၢ်မုၢ်အနၢၤ လၢတၢ်ထီၣ်ထီ, ပှၤစီဆှံခဲလၢာ်အတၢ်စံးထီၣ်ပတြၢၤ, ပှၤအံၣ်စရ့လးဖိ ပှၤကလုာ်အိၣ်ဘူးဒီးအီၤလီၤ. အဝဲအံၤန့ၣ်န့ၣ် တၢ်စံးထီၣ်ပတြၢၤကစၢ်ယွၤန့ၣ် အဝဲမ့ၢ်တၢ်လၢအပာ်ထီၣ်ထီပှၤ, အဃိသတးပဘၣ်စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်အဂ့ၤကတၢၢ်တမံၤလၢတၢ်ဘၣ်တဲခဲလၢာ်သ့မၤယွၤ, သ့မၤဝဲန့ၣ်န့ၣ်မ့ၢ်ဒၣ်တၢ်စံးထီၣ်ပတြၢၤကစၢ်ယွၤလီၤ. အဃိသတးန့ၣ်ဒီး တၢ်ခဲလၢာ်အတၢ်ဒ်သိးလိာ်အသးန့ၣ် အိၣ်ဒၣ်တၢ်စံးထီၣ်ပတြၢၤကစၢ်ယွၤလီၤ. ဆၣ်ဖိကီၢ်ဖိ, ထိၣ်ဖိလံၣ်ဖိ, သ့ၣ်မုၢ်ဝၣ်ဘိ တၢ်မဲတၢ်သးအိၣ်, ပှၤကညီ အခီပညီ နမ့ၢ်ထိၣ်ကွၢ်သတြီၤကွၢ်ဒုဒီး အတၢ်ကူၣ်သ့အပတီၢ် အတၢ်သ့ၣ်ညါအပတီၢ် အတၢ်အိၣ်မူအပတီၢ်ဒုဒီး ကလီၤဆီဝဲလီၤ. အခီပညီ တၢ်လၢဆၣ်ဖိကီၢ်ဖိန့ၣ် အိၣ်ဒၣ်လၢပှၢ်လၢ်ကျါလီၤ. အခီပညီ ထိၣ်ဧိၤလံၣ်ဧိၤန့ၣ် အိၣ်ဒၣ်လၢအသ့ၣ်ဆံးလိလီၤ. အခီပညီန့ၣ် ဒ့ၣ်ဧိၤညၣ်ဧိၤ အိၣ်ဒၣ်လၢထံကျါပီၣ်လဲၣ်ပီၣ်တြီၤပူၤလီၤ. ပှၤကညီန့ၣ် အိၣ်ဒီးအဟံၣ်အဃီ ကတဲာ်ကတီၤအသး ဒီးနမ့ၢ်ကွၢ်ဒီးအတၢ်အိၣ်မူအပတီၢ်န့ၣ် ထီဝဲကစရီလီၤ. ဘၣ်ဆၣ်က့န့ၣ် တၢ်လၢအဒ်သိးလိာ်အသး ဒီးပှၤကညီဒီးဆၣ်ဖိကီၢ်ဖိဒီးတၢ်ဘၣ်တ့လၢအသးအိၣ်ခဲလၢာ်န့ၣ် မ့ၢ်ဒၣ်တၢ်စံးထီၣ်ပတြၢၤကစၢ်ယွၤလီၤ. နမ့ၢ်စံးထီၣ်ပတြၢၤကစၢ်ယွၤအံၤန့ၣ်န့ၣ် အခီပညီန့ၣ်န့ၣ် နမ့ၢ်ယွၤအတၢ်ဘၣ်တ့တမံၤဃီ လၢအဟ့ၣ်က့ၤတၢ်လၤတၢ်ကပီၤ အခီပညီ ပှၤကညီမ့ၢ်တသ့စံးထီၣ်ပတြၢၤကစၢ်ယွၤန့ၣ် အတၢ်အိၣ်မူတလီၤဆီ ကဖုန့ၢ်ဒံး ဆၣ်ဖိကီၢ်ဖိ ဒ့ၣ်ဖိညၣ်ဖိလၢအစံးထီၣ်ပတြၢၤကစၢ်ယွၤတက့ၢ်လီၤ. အဃိ နမ့ၢ်တစံးထီၣ်ပတြၢၤကစၢ်ယွၤ, နမ့ၢ်တသ့ၣ်ညါက့ၤကစၢ်ယွၤအဘျုးအဖှိၣ်, နအိၣ်မူဒ်နတၢ်ဘၣ်နသးအသိးဒၣ်နဲန့ၣ် အဝဲနတၢ်အိၣ်မူန့ၣ် အပတီၢ်န့ၣ်ဖုန့ၢ်ဒံး တၢ်ဘၣ်တ့အဖုၣ်ကတၢၢ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် မူမုၢ်လါဆးသုးမုၢ်ခဲ, တၢ်လၢမူခိၣ်မုၢ်လါအိၣ်ဆၣ်အိၣ်ဖီဃိဒီးက့ၤအတၢ်သုးမုၢ်ဂီၢ်မုၢ်ခဲလၢာ်, ပတြၢၤမ့ၢ်လၢပာ်လီၤဝဲ, အဝဲကဘၣ်စံးထီၣ်ပတြၢၤကစၢ်ယွၤ, မ့ၢ်လၢကစၢ်ယွၤပာ်လီၤဝဲအဃိန့ၣ် ကစၢ်ယွၤတ့လီၤ, ကစၢ်ယွၤပာ်လီၤ, ကစၢ်ယွၤဒုးအိၣ်မူအီၤအဃိန့ၣ်လီၤ. မ့တမ့ၢ်လၢကစၢ်ယွၤတ့လီၤပာ်လီၤတၢ်အဃိသတးန့ၣ်ဒီး တၢ်မနုၤမးကဲထီၣ်ဝဲတသ့ဘၣ်အံၤန့ၣ်လီၤ. အဃိသတးမ့ၢ်လၢကစၢ်ယွၤပာ်လီၤဝဲအဃိသတး တၢ်ခဲလၢာ်န့ၣ်န့ၣ် ကဘၣ်စံးထီၣ်ပတြၢၤက့ၤကစၢ်ယွၤအံၤန့ၣ်လီၤ. ဆၢဖိ 1 ပတုၤလၢ 6 လီၤ. စံးထီၣ်ပတြၢၤယွၤတက့ၢ်. တၢ်အိၣ်လၢမူခိၣ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. တၢ်အိၣ်လၢတၢ်ထီၣ်ထီသ့ၣ်ဧၢ, စံးထီၣ်ပတြၢၤအီၤတက့ၢ်. အကလုာ်ခဲလၢာ်သ့ၣ်ဧၢ, စံးထီၣ်ပတြၢၤအီၤတက့ၢ်. အသုးမုၢ်ဂီၢ်မုၢ်ခဲလၢာ်သ့ၣ်ဧၢ, စံးထီၣ်ပတြၢၤအီၤတက့ၢ်. မုၢ်ဒီးလါသ့ၣ်ဧၢ, စံးထီၣ်ပတြၢၤအီၤတက့ၢ်. တၢ်ကပီၤဆၣ်အိၣ်ဖီခဲလၢာ်သ့ၣ်ဧၢ, စံးထီၣ်ပတြၢၤအီၤတက့ၢ်. မူခိၣ်အထီကတၢၢ်, ဒီးထံဧိၤနိဧိၤအိၣ်လၢမူခိၣ်အဖီခိၣ်သ့ၣ်ဧၢ, စံးထီၣ်ပတြၢၤအီၤတက့ၢ်. မ်အစံးထီၣ်ပတြၢၤယွၤအမံၤတက့ၢ်. အဂ့ၢ်ဒ်အံၤ, မၤလိာ်ဝဲဒီးအဝဲသ့ၣ်ကဲထီၣ်လီၤ. ဒီးမၤဂၢၢ်မၤကျၢၤအီၤလီၤစိၤလီၤထီ, ပာ်လီၤတၢ်မၤလိာ်လၢပှၤတလုာ်သ့ၣ်ခးပတာ်ဘၣ်ဝဲဘၣ်. အဃိသတးန့ၣ်ဒီး တၢ်ခဲလၢာ်န့ၣ်န့ၣ် အိၣ်ဒီးအတၢ်သိၣ်တၢ်သီ အတၢ်မၤလိာ် အတၢ်အိၣ်မူအသနူသ့ၣ်တဖၣ်လီၤ. မ့ၢ်တၢ်လၢကစၢ်ယွၤပာ်လီၤဝဲ အခီပညီန့ၣ် ထံအ degree အိၣ်ထဲလဲၣ်န့ၣ်ခုၣ်လီၤလီၤ. ထံ degree အိၣ်ထဲလဲၣ်န့ၣ် ဘၣ်ကိၢ်သွးဝဲလီၤ. အခီပညီန့ၣ် မုၢ်အတၢ်လဲၤအကျဲယဲန့ၣ်န့ၣ် လါတၢ်လဲၤအကျဲယဲန့ၣ် ကစၢ်ယွၤပာ်လီၤလၢအဆၢကတီၢ်ဒၣ်ဝဲ လါပှဲၤအနံၤ လါဘၢအနံၤ လါထီၣ်သီအနံၤ တၢ်ဝဲဆၢန့ၣ် ထံထီၣ်ထံလီၤ နသွံၣ်နထံလဲၤတၢ်ယဲခဲလၢာ်ခဲဆ့န့ၣ် တၢ်ဝဲဆၢခဲလၢာ်ခဲဆ့န့ၣ် မ့ၢ်ဒၣ်တၢ်လၢကစၢ်ယွၤပာ်လီၤဝဲအိၣ်ဒီး အခီပညီန့ၣ်န့ၣ် အတၢ်မၤလိာ် တၢ်မၤလိာ်လၢတၢ်တလုာ်သ့ၣ်ခးပတာ်ဝဲဘၣ်လီၤ. အဃိသတးန့ၣ်ဒီး ပဘၣ်စံးထီၣ်အဂ့ၢ် တၢ်ဝဲအဂ့ၢ်ဒ်အံၤန့ၣ်အိၣ်ခံဘီ အဝဲအံၤန့ၣ်န့ၣ် ဖဲအဆၢဖိ 5 ဝဲန့ၣ်န့ၣ် မ်အစံးထီၣ်ပတြၢၤယွၤအမံၤတက့ၢ်. အဂ့ၢ်ဒ်အံၤ မၤလိာ်ဝဲဒီးကဲထီၣ်လီၤ. ဒီးအဂ့ၢ်အံၤန့ၣ်အိၣ်ဝဲဒၣ်လၢအဆၢဖိ 13 မ်အစံးထီၣ်ပတြၢၤယွၤအမံၤတက့ၢ်. အဂ့ၢ်ဒ်အံၤ, ပာ်ထီၣ်ထီဝဲ, ပာ်ထီၣ်ထီထဲအဝဲဒၣ်အမံၤဧိၤန့ၣ်လီၤ. အခီပညီန့ၣ်န့ၣ် တၢ်အဂ့ၢ်အိၣ်ခံမံၤ လၢကစၢ်ယွၤပာ်လီၤပှၤအဃိ ပဘၣ်စံးထီၣ်ပတြၢၤကစၢ်ယွၤ, မ့ၢ်လၢကစၢ်ယွၤအမံၤန့ၣ် အိၣ်ထီၣ်ထီဝဲအဃိ ပဘၣ်စံးထီၣ်ပတြၢၤကစၢ်ယွၤ, တၢ်အဂ့ၢ်အိၣ်ဝဲဒၣ်ခံမံၤလၢပဘၣ်စံးထီၣ်ပတြၢၤက့ၤကစၢ်ယွၤ, တၢတမံၤအံၤမ့ၢ်လၢ ကစၢ်ယွၤပာ်လီၤပှၤ, ခံမံၤတမံၤအံၤန့ၣ် မ့ၢ်လၢကစၢ်ယွၤန့ၣ် ဒိးဝဲထီဝဲန့ၣ် တၢ်ဂုၤတၢ်ဂၤခဲလၢာ်အဃိန့ၣ်ဒီး ပဘၣ်စံးထီၣ်ပတြၢၤကစၢ်ယွၤလီၤ. ကဲတၢ်မၤလိခံမံၤတမံၤအံၤန့ၣ်န့ၣ် မ့ၢ်သူၣ်မ့ၢ်အံၤန့ၣ်န့ၣ် မ့ၣ်အူလီၤ. သူၣ်ဘှ့ၣ်ထံ ထံသ့ၣ် စွါဆၣ်ဖိ, တၢ်လၢမ့ၣ်အူ တၢ်လၢသူၣ် တၢ်လၢဘှ့ၣ်ထံ သ့ၣ်မုၢ်ဝၣ်ဘိ တၢ်လၢအစွါဆၣ်ဖိကီၢ်ဖိ, စံးပတြၢၤယွၤတ့လီၤဃိ, မ့ၢ်လၢကစၢ်ယွၤတ့လီၤအဃိန့ၣ်န့ၣ် နဘၣ်စံးထီၣ်ပတြၢၤကစၢ်ယွၤလီၤ. မ့ၢ်သူၣ်ဘှ့ၣ်ထံ စွါဆၣ်ဖိ, အဝဲန့ၣ်စံးပတြၢၤယွၤတ့လီၤဃိအံၤန့ၣ်လီၤ. အဝဲန့ၣ် အဆၢဖိ 7 ပလၢ 10 လီၤ. အဆၢဖိ 7 န့ၣ် မ်တၢ်စံးထီၣ်ပတြၢၤယွၤလၢဟီၣ်ခိၣ်တက့ၢ်. ပယိၤဒီးကယဲၢ်ထံယိာ်အပူၤ, မ့ၣ်အူဒီးသုး, မူခိၣ်ဖီဒီးတၢ်အဘှ့ၣ်, ကလံၤမုၢ်လၢအမၤဖဲဒၣ်အတၢ်မၤလိာ်, ကစၢၢ်ကလိဒီးကယဲၢ်တၢ်စိခိၣ်, သ့ၣ်လၢအသၣ်ထီၣ်, ဒီးကယဲၢ်သ့ၣ်ဆိအ့ရ့ၣ်, ဆၣ်ဖိကီၢ်ဖိအမံၤ, ဒီးဆၣ်ဖိကီၢ်ဖိအဒၢ, တၢ်အစွါ, ဒီးထိၣ်လၢအယုၢ်, အဝဲခဲလၢာ်ခဲဆ့န့ၣ် ကဘၣ်စံးထီၣ်ပတြၢၤက့ၤကစၢ်ယွၤအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် စီၤဒိၣ်မုၣ်ခွါ သးပှၢ်ဖိ, အခီစီၤလိၣ်စီၤပှၢ်ပဒိၣ်, ဒီးမုၣ်ခွါ, ဒီးပှၤသးပှၢ်ဒီးဖိဒံဖိသၣ်, စံးတြၢၤထီၣ်ထီမံၤအဃိ, ပဘၣ်စံးထီၣ်ပတြၢၤကစၢ်ယွၤ, အဂ့ၢ်ဒ်အံၤ, ကစၢ်ယွၤအမံၤန့ၣ်န့ၣ် အိၣ်ထီၣ်ထီဝဲအဃိအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 11 ပတုၤလၢ 12 လီၤ. အဝဲအံၤန့ၣ်န့ၣ် အဆၢဖိ 11, 12 အံၤန့ၣ် ဟီၣ်ခိၣ်စီၤပၤဒီးပှၤကလုာ်ခဲလၢာ်, ပဒိၣ်ဖးဒိၣ်ဒီးဟီၣ်ခိၣ်အပှၤစံၣ်ညီၣ်ကွီၢ်, ပှၤဖိသၣ်ခွါဒီးမုၣ်ကနီၤ, ပှၤသးပှၢ် ဒီးပှၤဖိသၣ်တဖၣ်မူန့ၣ်, အဝဲန့ၣ် ဘၣ်တၢ်ယၢၤထီၣ်ဝဲ ပဒိၣ်ဖးဒိၣ်စီၤလိၣ်စီၤပၤခဲလၢာ်ခဲဆ့, တၢ်လၢအအိၣ်ဒီး တၢ်အိၣ်မူအပတီၢ်လၢအမၤအသးအထီၣ်ထီယဲန့ၣ်, လၢတၢ်ဘၣ်တ့လၢအအိၣ်ဒီးတၢ်သ့ၣ်ညါတၢ်ကူၣ်တၢ်ဆးပှၤကညီ, ကစၢ်ယွၤတ့လီၤဒ်အက့ၢ်အဂီၤဒၣ်ဝဲအသိးဆဲခဲလၢာ်ခဲဆ့န့ၣ် ကဘၣ်စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. အဆၢဖိ 11 ပလၢ 12 လီၤ. ဒီးတၢ်မၤလိလွံၢ်မံၤတမံၤန့ၣ် ရ့လးအိၣ်ဘူး နၢထီၣ်ထီ, စံးပတြၢၤယွၤ မၤတၢ်စီ, မၤတၢ်စီတၢ်ဆှံ မၤတၢ်တီတၢ်လိၤန့ၣ်, အဝဲအံၤန့ၣ် အဆၢဖိ 13 အံၤန့ၣ်လီၤ. 13 ပတုၤလၢ 14 န့ၣ်လီၤ. အဝဲမ်အစံးထီၣ်ပတြၢၤယွၤအမံၤတက့ၢ်. အဂ့ၢ်ဒ်အံၤ, ပာ်ထီၣ်ထီထဲအဝဲဒၣ်အမံၤဧိၤန့ၣ်လီၤ. အလၤကပီၤအိၣ်ဝဲလၢမူခိၣ်ဒီးဟီၣ်ခိၣ်အဖီခိၣ်လီၤ. ဒီးပာ်ဝဲလၢအပှၤဂီၢ်မုၢ်အနၢၤ လၢတၢ်ထီၣ်ထီပှၤစီဆှံခဲလၢာ်အတၢ်စံးထီၣ်ပတြၢၤ, ပှၤအံၣ်စရ့လးဖိ ပှၤတကလုာ်အိၣ်ဘူးဒီးအီၤလီၤ. စံးထီၣ်ပတြၢၤယွၤတက့ၢ်. ပှၤအံၣ်စရ့လးဖိ, ပှၤတကလုာ်အိၣ်ဘူးဒီးအီၤစ့ၢ်န့ၣ် ပှၤအံၣ်စရ့လးဖိစ့ၢ်န့ၣ် သ့ၣ်ညါကစၢ်ယွၤ, ရ့ဒီးကစၢ်ယွၤ လုၢ်ထီၣ်ပာ်ထီၣ်တၢ်တိၢ်န့ၢ်ကစၢ်ယွၤအတၢ်မၤလိာ်, အဝဲန့ၣ်မ့ၢ်ပှၤသ့ၣ်တဖၣ်လၢအိၣ်ဘူးဒီးကစၢ်ယွၤ, ရ့လးအိၣ်ဘူးဒီးကစၢ်ယွၤပာ်ထီၣ်ထီအနၢၤ, စံးပတြၢၤယွၤ တၢ်မၤစီ, ကဘၣ်စံးထီၣ်ပတြၢၤကစၢ်ယွၤ, ပှၤစီဆှံခဲလၢာ်ခဲဆ့န့ၣ်, မၤတၢ်စီတၢ်ဆှံအဃိအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကယဲၢ်တၢ်ဘၣ်တ့ခဲလၢာ်ခဲဆ့ ကဘၣ်စံးထီၣ်ပတြၢၤကစၢ်ယွၤလီၤ. အဂ့ၢ်ဒ်အံၤ, ကစၢ်ယွၤပာ်လီၤအဝဲသ့ၣ်လီၤ. တၢ်ဘၣ်တ့ခဲလၢာ်ကဘၣ်စံးထီၣ်ပတြၢၤကစၢ်ယွၤလီၤ. အဂ့ၢ်ဒ်အံၤ, ထဲကစၢ်ယွၤတ ဂၤဧိၤန့ၣ်န့ၣ် မ့ၢ်ကစၢ်ယွၤလၢအဒိၣ်အတၢၢ်ထီကတၢၢ်လီၤ. လၢတၢ်န့ၣ်အဃိ ပတၢ်အိၣ်မူအပူၤ ပကစံးထီၣ်ပတြၢၤကစၢ်ယွၤတဘိယူၢ်ဃီ မ့ၢ်လၢအပာ်လီၤပှၤ ဒီးပှၤလၢအကြၢးဒီးတၢ်လၤကတော် ပမ့ၢ်ဒၣ်ကစၢ်ယွၤအဃိဒီး ပကစံးထီၣ်ပတြၢၤကစၢ်ယွၤတဘိယူၢ်ဃီကသ့ဒၣ်ဝဲန့ၣ် မၤစၢၤက့ၤပှၤတက့ၢ်. မ်ပသုတစံးထီၣ်ပတြၢၤလီၤက့ၤ ပတၢ်ကူၣ်သ့ ပတၢ်သးဆး ပတၢ်နၢပၢၢ်နၢ်ဘှါ ပတၢ်ကရၢကရိ ပတၢ်ဖံးတၢ်မၤ ပဟီၣ်ခိၣ် ဒီးပဟီၣ်ခိၣ် ပဆၣ်ဖိကီၢ်ဖိ ဒီးပတၢ်မုၢ်တၢ်ဘိသ့ၣ်တဖၣ်တဂ့ၤ. မ့ၢ်တခီန့ၣ် ပကစံးထီၣ်ပတြၢၤကစၢ်ယွၤ လၢကစၢ်ယွၤဟ့ၣ်ပှၤတၢ်မၤနၢၤအဃိ တဘိယူၢ်ဃီကသ့ဒၣ်ဝဲ လၢတၢ်စီတၢ်ဆှံတၢ်တီတၢ်လိၤအပူၤကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု